တဲမတၤဂ့ၤလဲၣ်, Mary Jones နီၤ, Mary Jones န့ၣ် အဂ့ၢ်န့ၣ် ပှၤဘၣ်တဲကိးနံၤဒဲးလီၤနီၤ. ယၤစ့ၢ်ကီးယကတဲတကဲဖိလီၤ, တတဲအါအါဘၣ်. တၢ်လၢပဆၢတၢ်ဘါန့ၣ် မ့ၢ်ထီတလၢန့ၣ် လၢခံတဘျီပှၤတမၢပှၤလၢၤဘၣ်အဃိန့ၣ် ပမၤဖုၣ်ဖုၣ်ဖိလီၤ. လၢ 1794 အန့ၣ် ဝ့ၢ်လးပံၤ, ဝ့ၢ်လးပံၤန့ၣ် လၢယတဲလၢကညီတဘၣ်က့ၤဘၣ်, ဝ့ၢ်လးပံၤန့ၣ်နီၤ, ဖဲန့ၣ်န့ၣ် ဖိသၣ်မုၣ်လၢအမံၤ Mary Jones အိၣ်တဂၤ, ဖဲန့ၣ်အခါန့ၣ် လံာ်စီဆှံတအိၣ်ဘၣ်, လံာ်စီဆှံရှါမး, ပှၤလၢအပှ့ၤလံာ်စီဆှံန့ၣ်န့ၣ် မ့ၢ်မတၤလဲၣ်. ပှၤလၢအကဲဒိၣ်မးန့ၣ် ပှ့ၤလံာ်စီဆှံန့ၣ်, ပှၤလၢအဖှီၣ်ဖိန့ၣ် ကဲပှ့ၤလံာ်စီဆှံတန့ၢ်ဘၣ်. အဝဲန့ၣ်ဖီဒီး ဘၣ်သးဖးလံာ်စီဆှံနၤဧၢ, အဝဲဘၣ်သးဖးလံာ်စီဆှံန့ၣ် အဝဲဘၣ်လဲၤဝဲဒၣ် 2 မံၤ 2 မံၤလးနီၤ, လဲၤဃ့ဖးဝဲပှၤလံာ်စီဆှံန့ၣ်, လဲၤဃ့ဖး, တၢ်ပှၤကိးလၢဟံၣ်မဲာ်ညါန့ၣ် လံာ်စီဆှံန့ၣ် ပှၤဖးတၢ်လၢသီၣ်ယိၤန့ၣ် ပှၤဘၣ်ခးဃာ်လၢသီၣ်, လုၢ်ဒိၣ်ပှ့ၤဒိၣ်ထဲလဲၣ်န့ၣ်နီၤ, ခဲအံၤန့ၣ် ပဝဲဒၣ်လံာ်စီဆှံန့ၣ် ပပာ်လၢသ့ၣ်တၢ်ပူၤ, ပပာ်လုၢ်ဒိၣ်ပှ့ၤဒိၣ် ပတဖးဘၣ်နီၤ. လၢန့ၣ်န့ၣ် ပှၤဖးလၢပှၤဖးလၢသီၣ်ယိၤန့ၣ်, ဒီးအဝဲ ပှၤဒုးဖးအီၤဒီး အဝဲလဲၤဖးဝဲဒ်န့ၣ်န့ၣ်, အဝဲပာ်က့ၤဝဲဒၣ် ကညူးပှၤပာ်ဝဲဒၣ်ဂ့ၤဝဲ အဝဲဟဲက့ၤလီၤနီၤ. အဝဲဟဲက့ၤလီၤန့ၣ် ဘၣ်ဟဲက့ၤဒီး 2 မံၤနီၤ, ဘၣ်ကဖးဘၣ်လံာ်စီဆှံတဘျီန့ၣ် ဘၣ်လဲၤဝဲပှဲၤမံၤလဲၣ်, အသွါအပျဲၢ်န့ၣ် 4 မံၤ. အဝဲဟဲက့ၤသးခုမး, အဝဲဖှီၣ်ယဲၢ် အဝဲပှ့ၤတန့ၢ်ဒီး, ဖဲန့ၣ်န့ၣ် အဝဲဟဲက့ၤမၤတၢ်ဖံးတၢ်မၤဒ်န့ၣ် ဖိသၣ်မုၣ်အသိးန့ၣ်, မၤတၢ်လၢပှၤဟံၣ်ပှၤဃီ, လၢခံန့ၣ် 6 နံၣ်န့ၣ်တဲဒၣ် အဝဲ 6 နံၣ်ပှဲၤထီၣ်န့ၣ်, အဝဲအစ့န့ၢ်လံနၤဧၢ, အဝဲအစ့န့ၢ်တဘျီန့ၣ်, အဝဲကလဲၤပှ့ၤလံာ်စီဆှံလီၤန့ၣ်, အဝဲဘၣ်လဲၤဟးဝဲလၢအခီၣ်န့ၣ်, ဖဲန့ၣ်အခါန့ၣ် ဘၣ်ဒီးကါတအိၣ်ဘၣ်သ့နီၤ, 28 မံၤလး, ဘၣ်လဲၤလၢအခီၣ်န့ၣ် 28 မံၤလးစ့ၢ်တဘိဘၣ်နီၤ, အဝဲလဲၤနီၤ လဲၤတဘျီလၢတၢ်သူၣ်ခုသးခု ဝဲကန့ၢ်ဘၣ်လံာ်စီဆှံန့ၣ်, လဲၤတုၤလံန့ၣ်န့ၣ်, တၢ်အိၣ်ဖှိၣ်သရၣ်လၢအမ့ၢ် Thomas Church န့ၣ်တဲအီၤဒ်အံၤ, လံာ်စီဆှံလၢာ်လံ, လံာ်စီဆှံအိၣ်ဒီးတဘ့ၣ်လၢပှၤမၤလိာ်ဃာ်လီၤ. ဖဲန့ၣ်န့ၣ်န့ၣ် အဝဲနၢ်ဟူလၢ လံာ်စီဆှံတအိၣ်ဘၣ်လီၤတဘျီဃီန့ၣ်, အဝဲဟီၣ်ဟ့သး, ဟီၣ်ညါန့ၣ်ဟီၣ်ဟ့သး, ဖဲန့ၣ်န့ၣ် တၢ်အိၣ်ဖှိၣ်သရၣ်တဂၤအံၤန့ၣ် သးကညီၤဘၣ်အီၤဒီး ပှၤမၤလိာ်ဃာ်လံာ်စီဆှံတဘ့ၣ်န့ၣ် ဆါန့ၢ်အီၤ, ဒီးအဝဲန့ၢ်ဘၣ်ဒီးသူၣ်ခုသးခုဒီးအဝဲဟဲက့ၤလီၤ. စးထီၣ်လၢန့ၣ်န့ၣ်, တၢ်အိၣ်ဖှိၣ်သရၣ်န့ၣ် British ပှၤသ့ၣ်တဖၣ်န့ၣ် အဝဲပာ်ဖှိၣ်ဒီးအသးန့ၣ် ကထုးလီၤဝဲ လၢဝ့ၢ်လးအကလီၢ်န့ၣ်, သနာ်က့န့ၣ် ပှၤအဝဲသ့ၣ်တဲလၢ ပကမၤလၢ ဒ်သိးပှၤကန့ၢ်ဘၣ်ကိးဂၤဒဲးလၢကထုးလီၤဝဲဒၣ် အဝဲန့ၣ်လၢတၢ်ကလုာ် ပှၤကလုာ်ကိးဂၤဒဲးအဂီၢ်န့ၣ် အဝဲသ့ၣ်အိၣ်ဖှိၣ်ဝံၤန့ၣ် ဖဲ 1804 နံၣ် လါမၢ်ၡး 7 သီန့ၣ် အဝဲသ့ၣ် ပာ်လီၤဝဲဒၣ်လံာ်စီဆှံကျမ်းစာအသစ်, အဝဲသ့ၣ်ထုးလီၤဝဲဒၣ်လံာ်စီဆှံန့ၣ်လီၤ. ကဲ, ဆၢကတီၢ်ဖဲန့ၣ်န့ၣ် ပှၤလၢကပှ့ၤလံာ်စီဆှံတဂၤန့ၣ် ဘၣ်ဆူၣ်ဝဲဒၣ်အဆံ 6 နံၣ်, ဒီးကဖးဘၣ်တဘျီန့ၣ် ဘၣ်လဲၤဝဲ 4 မံၤလး, ပှၤဒုးဖးနၤမ့ၢ်နကဖးဘၣ်, ခဲအံၤပတလဲၤဘၣ်နီတမံၤလးဘၣ်. လံာ်စီဆှံအိၣ်လၢပဟံၣ်ပူၤ, ပပှ့ၤန့ၢ်, ပပှ့ၤန့ၢ်ဧါ, ပှ့ၤန့ၢ်နီၤ. ပှၤလၢအလံာ်စီဆှံတအိၣ်ဘၣ်အိၣ်ဒံးဧါ, ယူၤထီၣ်အထံတဘီ, တအိၣ်နီတဂၤဘၣ်. တၢ်ဆိၣ်ဂ့ၤ, တၢ်ဆိၣ်ဂ့ၤအိၣ်လၢနဟံၣ်ပူၤနီၤ. တၢ်ဆိၣ်ဂ့ၤလၢအိၣ်လၢပဟံၣ်ပူၤအံၤန့ၣ် မ့ၢ်ပဖးစ့ၢ်ကီးဧါ. တနံၤညါအံၤ ပှၤခရံာ်ဖိသ့ၣ်တဖၣ် လီၤသးအုးလီၤ, တဖးလံာ်စီဆှံလၢၤဘၣ်. အဝဲသ့ၣ်ကွၢ်လီၤလံာ်စီဆှံမး တစိာ်လံာ်စီဆှံလၢၤဘၣ်. စိာ်မနုၤလဲၣ်? Smartphone န့ၣ် iPhone န့ၣ် မနုၤအ phone န့ၣ်, သရၣ်သမါန့ၣ် ဟဲလၢကီၢ်ပယီၤမၤစှၤသးလၢ phone ဖိတဖျၢၣ် ဖီၣ်လံာ်စီဆှံလၢၤဘၣ်. ယကွၢ်န့ၣ် အဆင်တပြေဘၣ်, အဆင်တပြေဘၣ်. မၤသးဒ်သိးအဝဲသ့ၣ်စှၤမနုၤလဲၣ်. ဝဲဒၣ်န့ၣ် ပဒိၣ် လံာ်စီဆှံအဃိန့ၣ် ပတအဲၣ်ဒိးကွၢ်လီၤလံာ်စီဆှံလၢ phone ပူၤဘၣ်. ဘၣ်မနုၤလဲၣ်, တၢ်လၢ phone ပူၤန့ၣ် တၢ်မနုၤအိၣ်လဲၣ်, အိၣ်အမျိုးမျိုး အဃိန့ၣ် တၢ်ဂ့ၤအိၣ် တၢ်အၢအိၣ် တၢ်ဆိၣ်အိၣ် တၢ်ထုအိၣ် တၢ်မနုၤအိၣ် နအီလီၤန့ၣ် မ့တမ့ၢ်ဘၣ်လၢနကွၢ်ဃုလၢအဂ့ၤန့ၣ် အအၢန့ၣ် နထံၣ်ဒီဒူၣ်လီၤ. အဃိန့ၣ် ပဝဲဒၣ်ပကစိာ်လံာ်စီဆှံ ဒီးပကဖးလံာ်စီဆှံ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါယဖိမုၣ်ဖိခွါသ့ၣ်တဖၣ်လၢ ကဖးလံာ်စီဆှံ တၢ်ပျံၤယွၤန့ၣ် မ့ၢ်တၢ်ကူၣ်ဘၣ်ကူၣ်သ့အခီၣ်ထံးလီၤ. သုမ့ၢ်အဲၣ်ကစၢ်ယွၤန့ၣ် တၢ်ဆိၣ်ဂ့ၤလၢသုဂီၢ်န့ၣ် အိၣ်လၢလၢပှဲၤပှဲၤလၢလံာ်စီဆှံပူၤန့ၣ်လီၤ. အဝဲန့ၣ် တနံၤညါအံၤန့ၣ်မ့ၢ်ဒၣ် နံၣ်ဒၢဖိလၢယတဲ ယနံၣ်ဒၢအံၤန့ၣ်ထီ, သနာ်က့ယအဲၣ်ဒိးတဲ ဖိသၣ်ပိာ်မုၣ်ဖိတဂၤအဂ့ၢ်န့ၣ်လီၤ. လံာ်စီဆှံ တၢ်ဂ့ၢ်မိၢ်ပှၢ်ခီန့ၣ် လံာ်စီဆှံမ့ၢ်လံာ်လၢအလုၢ်ဒိၣ်ပှ့ၤဒိၣ်လီၤ. လံာ်စီဆှံန့ၣ် ပလဲၤပှ့ၤ 20 30 မံးနံးသနာ်က့န့ၣ် လံာ်စီဆှံန့ၣ်မ့ၢ်လံာ်လၢအလုၢ်ဒိၣ်ပှ့ၤဒိၣ်သပှၢ်ကတၢၢ်န့ၣ်လီၤ. လီၤဂာ်ဒ်လံာ်စီဆှံမ့ၢ်အိၣ်လၢနဟံၣ်ပူၤန့ၣ် ယဖးဘၣ်လၢ ကီၢ် England အနီၢ်ပၤမုၣ် Mary အဝဲစံၣ်လီၤလၢနီပူၤဂၤန့ၣ် အဝဲဃ့ၢ်စိာ်ဝဲဒၣ်မနုၤလဲၣ်န့ၣ် အဝဲဃ့ၢ်စိာ်ဝဲဒၣ်ပလဲနဲၣ် ပလဲအသူမ့ၢ်နီၤ, သုထံၣ်ဘူးဧါ ပလဲသူ, ဟဲလၢအမဲရကၤပထံၣ်နီၤ, ပထံၣ်ဘၣ်ပပှ့ၤဘၣ်နီၤ, ပလဲသူန့ၣ် အဝဲစံၣ်လီၤဃ့ၢ်စိာ်ဝဲန့ၣ်, အဝဲန့ၣ်တုၤမ့ၢ်ပှၤဖီၣ်ချုးအီၤပှၤကျီတဲာ်အကီၢ်န့ၣ်, ပှၤကွၢ်ဃုဂ့ၤတၢ်လုၢ်ဒိၣ်ပှ့ၤဒိၣ်တခါအံၤန့ၣ် ပှၤတထံၣ်ဘၣ်, အနံၣ် 350 တီၢ်ပူၤန့ၣ် ပှၤတထံၣ်ဘၣ်. ဖဲန့ၣ်န့ၣ် ပှၤအမဲရကၤလဲၤဟးန့ၣ်, လၢအဟီစဲးဖိတဖျၢၣ်န့ၣ် အဝဲသ့ၣ်လဲၤဒီး ထံၣ်ဝဲဒၣ်လၢပလဲအသူဘၣ်အၢဘၣ်သီ, အဝဲသ့ၣ်တဲပကက့ၤပှ့ၤမံၤ ပသပှၢ်တဂၤတဘီ အဝဲသ့ၣ်ဟံးဝဲ, ဒီးလဲၤမၤဝဲဒၣ်လၢ အဝဲန့ၣ်ပဒဲးမၤကဆှီဝဲဒၣ်, ဒီးတၢ်ဆဲးအီၤခံသီ တၢ်ဆဲးအီၤခံသီဝံၤ အဝဲသ့ၣ်ဟဲက့ၤတဘျီန့ၣ် ကီၢ် England အသုးဝဲခးအဝဲသ့ၣ်, သုတဘၣ်ဃ့ၢ်နီတစိၤဘၣ်, သုတဘၣ်လဲၤနီတစိၤဘၣ်, သုလဲၤန့ၢ်တၢ်အဝဲအံၤဖဲလဲၣ်. တၢ်အဝဲအံၤမ့ၢ် နန်းတွင်းရတနာ လၢအပူၤကွံာ်အနံၣ် 350 လၢအဟါမၢ်ပှၤကွၢ်ဃုတထံၣ်ဘၣ်. အခဲအံၤန့ၣ်ဒီး သုကဘၣ်အးက့ၤလၢပဒိၣ်လီၤ. တၢ်ခံဂၤန့ၣ် ဖုၣ်ဘၣ်သး, လဲၤပှ့ၤဘၣ်လၢ အစဲးဘိလီၤ, အဟံၣ်လ့ၣ်ဘိ, အပဲနံၣ်ဘိလီၤ. ဖဲန့ၣ်န့ၣ် အဝဲသ့ၣ်တဲဒၣ်ပလဲၤပှ့ၤလၢအဟီစဲး, တၢ်ဟ့ၣ်လီၤအဝဲ ဖီ 200,000, လဲၤပှ့ၤဘၣ်လၢအစဲးဘိလီၤ. သနာ်က့ဟံၣ်ကစၢ်လၢ အအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်တခါအံၤန့ၣ်, အိၣ်ဒၣ်လၢအဟံၣ်န့ၣ်ဖးယံာ်, အိၣ်လၢအစဲးပူၤန့ၣ်ဖးယံာ်, ခီဖျိလၢတသ့ၣ်ညါဘၣ်တၢ်လုၢ်ဒိၣ်ပှ့ၤဒိၣ်အဃိန့ၣ်, တၢ်ဆိၣ်ဂ့ၤလဲၤပူၤအီၤလီၤ. ပလီၢ်ဂာ်ဒ်န့ၣ်လီၤ. ဘၣ်မနုၤလဲၣ်န့ၣ်, ကစၢ်ယွၤအကလုၢ်ကထါန့ၣ် လုၢ်ဒိၣ်ပှ့ၤဒိၣ်, အိၣ်လၢပဟံၣ်ပူၤ, ပတဖးဘၣ်, ပတသူဘၣ်, ပတမၤနီတမံၤဘၣ်. ပချုးန့ၣ်ပကွၢ်လီၤ phone, ပချုးန့ၣ် ယကလဲၤမၤတၢ်မၤအဝဲန့ၣ်မး, ယကန့ၢ်စ့ထဲန့ၣ်, အဟ့ၣ်ကမၤန့ၢ်ယဖိထဲန့ၣ်, ယကပှ့ၤဒၣ်အဝဲန့ၣ်, ပသးပ့ၤနီၣ်ကစၢ်ယွၤအကလုၢ်ကထါ. အဃိန့ၣ် လံာ်စီဆှံတဲဝဲဒၣ်, လံာ်စီဆှံတဲဒၣ် ဝံဧၤမိၣ်အဆၢဒိၣ် 8 အဆၢဖိ 11 ဖဲန့ၣ် သုက့ၤဖးလီၤ. မုၢ်ကအိၣ်တနံၤန့ၣ် တဲဒၣ်, တၢ်သးဝံၤလီၤဒိကအိၣ်လီၤ. တၢ်သးဝံၤလီၤဒိလၢတၢ်အီၣ်တၢ်အီတမ့ၢ်ဘၣ်တဲဝဲဒၣ်, တၢ်သးဝံၤလီၤဒိလၢကစၢ်ယွၤအကလုၢ်ကထါလီၤ. နကဃ့ၢ်လၢမုၢ်ထီၣ်ဧါ, နကဃ့ၢ်လၢမုၢ်နုာ်ဧါ, နကဃ့ၢ်လၢပီၣ်လဲၣ်ဧါ, နတထံၣ်န့ၢ်ဘၣ်. ကစၢ်ယွၤအကလုၢ်ကထါ, သုမ့ၢ်တဖးဘၣ်, သုမ့ၢ်တဆိကမိၣ်ဘၣ်န့ၣ်, ကဟါမၢ်သဒၣ်ကွံာ် လၢပတၢ်အိၣ်မူပူၤန့ၣ်လီၤ. ဖယါမဲာ်ဝါန့ၣ်ကွဲးဒၣ်, ပှၤလၢအတၢ်ဘူၣ်တ တဂၤန့ၣ် အဝဲကွဲးဝဲဒၣ်ဒ် အဝဲတဲဝဲဒၣ်ဒ်လဲၣ်န့ၣ်နီၤ လၢ 1978 န့ၣ် အဝဲတဲဝဲဒၣ် လံာ်စီဆှံအံၤ အပူၤကွံာ်မ့ၢ်တလၢကွံာ်အနံၣ် 50 န့ၣ် လံာ်စီဆှံကဟါမၢ်လီၤ. ဝဲတဲဝဲဒၣ်သေသေချာချာလီၤနီၤ. ကဟါမၢ်လီၤ လံာ်စီဆှံ ဒီး တိုက်ဆိုင်ဒၣ်လၢပှၤအံၣ်စရ့လးဖိသ့ၣ်တဖၣ် မ့ၢ်သူၣ်ထီၣ်တၢ်လုၢ်ဟံၣ်ဝံၤန့ၣ် တၢ်ဘျုးတၢ်ဖှိၣ် အဆၢကတီၢ်လၢာ်လံ. အဃိန့ၣ် တိုက်ဆိုင်ဒၣ် သနာ်က့မ့ၢ်အမ့ၢ်ဧါ တမ့ၢ်ဧါန့ၣ် ပကကွၢ်သ့နီၤ. 2028 န့ၣ် လံာ်စီဆှံကဟါမၢ်လီၤ. မ့ၢ်အဘျံးဒ်သိး ဘုရားမဲ့ဝါဒၣ်တဲအသးန့ၣ် အဝဲန့ၣ်န့ၣ်ကဟါမၢ်ထံဆးဝဲဒၣ်. သနာ်က့န့ၣ် ပကကွၢ်အီၤနီၤ. မ့ၢ်ဒၣ်ယၤဒ်ယတနာ်ဘၣ်နီၤ. ဘၣ်မနုၤလဲၣ် ပှၤအဲၣ်ယွၤဒ်သိး အဝဲန့ၣ်ဒုး ကအိၣ်ဒံးလွံၢ်ဂၤယဲၢ်ဂၤဒ်အသိး ယဆိကမိၣ်. သနာ်က့န့ၣ် မ့ၢ်သုတဖးလၢၤဘၣ်လံာ်စီဆှံ, မ့ၢ်သုတပာ်ဒိၣ်လၢၤဘၣ်လံာ်စီဆှံန့ၣ် လံာ်စီဆှံ ကဟါမၢ်သဒၣ်သုလီၤ. ပှၤတဖီၣ်လၢလံာ်စီဆှံဘၣ်, ပှၤဖီၣ်ထဲ phone လီၤ. ဖံဒုတကဲဘၣ်, ဖံဒုတကဲဘၣ်, ဖံတဲအဖိသ့ၣ် phone န့ၣ်သုဖီၣ်န့ၣ် ယတတဲသုဘၣ်. သနာ်က့လံာ်စီဆှံန့ၣ် သုကဘၣ်ဖး. အဝဲန့ၣ်ဒ်န့ၣ် ပဝဲဒၣ်မိၢ်ပၢ်သ့ၣ်တဖၣ်နီၤ, ပမူဒါအိၣ်, မိၢ်ပၢ်န့ၣ်တဘျီဘျီ နါန့ၢ်ဒ်ယဖိဒံး, သ့လီၤဖိဖိတကဲန့ၣ် ဒီးယုၢ်ဒီးကျၢၤ, ဖိနွဲၣ်မဲာ်သးတကဘျီလီၤသ့ၣ်ကွၢ်န့ၣ်နီၤ. အဃိန့ၣ် ပဝဲဒၣ်မိၢ်ပၢ်သ့ၣ်တဖၣ် မုၢ်မဆါတနံၤညါအံၤန့ၣ် ပကဘၣ်ကဲလီၤအဒိအတဲာ်လၢပဖိမုၣ်ဖိခွါသ့ၣ်တဖၣ် ကကွၢ်လိာ်ကွၢ်လီၤ. အဃိန့ၣ် ဖိသ့ၣ်လံၤသ့ၣ်ဧၢ, လံာ်စီဆှံ မ့ၢ်လံာ်တဘ့ၣ်လၢ အဒုးဟ့ၣ်ပှၤ တၢ်သ့ၣ်ညါနၢ်ပၢၢ်လၢသူၣ်လၢသး လၢနီၢ်ခိ, လံာ်စီဆှံပူၤန့ၣ် မတၤအဂ့ၢ်အိၣ်လဲၣ်, လံာ်စီဆှံပူၤန့ၣ် တဲပျးယၤတဘီ လံာ်စီဆှံပူၤန့ၣ် မတၤအဂ့ၢ်အိၣ်လဲၣ်, မတၤအဂ့ၢ်အိၣ်လဲၣ်. ကစၢ်ယွၤ, ကစၢ်ယွၤအဂ့ၢ်ဝံၤလဲၣ်, မုၣ်ကီၤလံၢ်ဝံၤလဲၣ်, တၢ်ဝံတၢ်နါ, ပှၤကညီ, ပှၤသၢဂၤလီၤ, ပှၤအဂ့ၢ်, ပှၤသၢဂၤလီၤ လံာ်စီဆှံပူၤန့ၣ်, ပှၤသၢဂၤအံၤန့ၣ်, ကစၢ်ယွၤအဂ့ၢ်န့ၣ် ကစၢ်ယွၤမၤမနုၤလဲၣ်. လံာ်စီဆှံပူၤန့ၣ် ကစၢ်ယွၤန့ၣ် တ့လီၤတၢ်, ဒီးခံခါတခါန့ၣ် ကစၢ်ယွၤမၤမနုၤလဲၣ်. အုၣ်က့ၤခီၣ်က့ၤတၢ်, လဲၤလီၤအဖိ ဟဲလီၤအုၣ်က့ၤခီၣ်က့ၤပှၤ, လၢခံကတၢၢ်န့ၣ် ကစၢ်ယွၤကမၤမနုၤလဲၣ်. က့ၤကတဲာ်ကတီၤန့ၢ်ပှၤ ယရူၤၡလ့ၣ်အသီ, လၢခံကတၢၢ်န့ၣ် ကစၢ်ယွၤကစံၣ်ညီၣ်တၢ် သၢခါလီၤ. အဝဲတ့လီၤတၢ်, အုၣ်က့ၤခီၣ်က့ၤတၢ်, ကစံၣ်ညီၣ်တၢ်, အိၣ်ထီၣ်ဒၣ်တၢ်စံၣ်ညီၣ်လီၤနီၤ, အုၣ်က့ၤခီၣ်က့ၤဝံၤလံ, ပလီၢ်သူၣ်ပလီၢ်သး, မ့မ့ၢ်မုၣ်ကီၤလံၢ်ခီန့ၣ် အတၢ်မၤမနုၤလဲၣ်. အတၢ်မၤမနုၤလဲၣ်. မုၣ်ကီၤလံၢ်အတၢ်မၤန့ၣ် ဃုာ်ဒၣ်လဲာ်, ဃုာ်မနုၤလဲၣ်. ဃုာ်န့ၢ်သးသမူလၢအိၣ်လၢကစၢ်ယွၤအစုပူၤန့ၣ် မုၣ်ကီၤလံၢ်ဃုာ်န့ၣ်လီၤ. ဒီးခံခါတခါန့ၣ် မၤဟးဂီၤတၢ်, မုၣ်ကီၤလံၢ်န့ၣ် မၤဂ့ၤတၢ်အိၣ်ဧါ, အိၣ်ထဲမၤအၢတၢ် မၤဟးဂီၤတၢ်, တဂ့ၤဘၣ် နသုက့ၤဖးဖဲယိၤဟၣ်အခိၣ် 10 အဆၢဖိ 10 ဖဲန့ၣ်န့ၣ် သုကထံၣ်ဘၣ်. ဝံၤန့ၣ် မုၣ်ကီၤလံၢ်န့ၣ် မၤသံတၢ်, မုၣ်ကီၤလံၢ်န့ၣ် မၤတၢ်အဂ့ၤတအိၣ်နီတဘီဘၣ်နီၤ. အဃိန့ၣ် နမ့ၢ်တဖးလံာ်စီဆှံန့ၣ် မတၤကအိၣ်လၢနပူၤလဲၣ်. မုၣ်ကီၤလံၢ်ကအိၣ်လၢနပူၤ, မုၣ်ကီၤလံၢ်မ့ၢ်အိၣ်လၢနပူၤန့ၣ် နကဲထီၣ်ပှၤအဂ့ၤသ့ဧါ. တသ့ဘၣ်. တၢ်အဃိန့ၣ် အဝဲအံၤန့ၣ်မ့ၢ်တၢ်ပလီၢ်သူၣ်ပလီၢ်သး ဒီးပှၤကညီခီန့ၣ် မနုၤအိၣ်လဲၣ်. လၢပှၤကညီအပူၤခီန့ၣ် ပှၤကညီခီန့ၣ် လီၤတဲာ်ကွံာ်ဖဲလဲၣ်. လီၤတဲာ်ကွံာ်လၢမုၣ်ကီၤလံၢ်အတၢ်လ့ပစီပူၤ, လီၤဖးကွံာ်ဒီးကစၢ်ယွၤ, လီၤဖးဒီးယွၤအတၢ်စိတၢ်ကမီၤ, ဒီးယွၤအတၢ်အဲၣ်, ယွၤအတၢ်လုၢ်ဒိၣ်ပှ့ၤဒိၣ်ခဲလၢာ် ပှၤကညီလီၤဖးကွံာ်, လၢ 2 ကရံၣ်သူး 5:19 န့ၣ် ပှၤ ကညီကဘၣ်မၤဘၣ်လိာ်က့ၤသးဒီးယွၤ, အဝဲန့ၣ်လၢလံာ်စီဆှံပူၤဒုးလိာ်ဝဲဒၣ်သၢခါန့ၣ်လီၤ. တၢ်အဃိန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢအပာ်ဒိၣ် ကစၢ်ယွၤအကလုၢ်ကထါလံာ်စီဆှံန့ၣ်လီၤ. ပဖးဝံၤန့ၣ်တဝံၤဘၣ်နီၤ. ပယီၤတဲဝဲဒၣ် တသွေးမတိမ် လိုက်နာ ဆောင်ရွက်ကျင့်ကြံ ပကဘၣ်ဒိကနၣ် ပကဘၣ်လူၤထွဲပိာ်ထွဲမၤထွဲအခံန့ၣ်လီၤ. အဝဲန့ၣ် မ့ၢ်လံာ်စီဆှံ နဖးဝံၤမးတဝံၤဘၣ်, နကဘၣ်ပိာ်ထွဲမၤထွဲန့ၣ်လီၤ. လၢဟီၣ်ခိၣ်အံၤန့ၣ် ပှၤကလုာ် အိၣ်ဝဲပှဲၤကလုာ်လဲၣ် သုသ့ၣ်ညါ, ပှၤကလုာ် ဖဲယဖးလၢအနံၣ် 2000 န့ၣ် အိၣ်ဝဲဒၣ် 6900 ပှၤကလုာ် တကးဘၣ်နီၤ. သနာ်က့နံၣ်လံာ်စီဆှံန့ၣ်အိၣ်ဒၣ် 2327 လီၤ. လၢအနံၣ် 2000 န့ၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်ဧၢ, ပလီၢ်သူၣ်ပလီၢ်သးတက့ၢ်. လံာ်စီဆှံအိၣ်ဒီးအစိကမီၤ, လံာ်စီဆှံန့ၣ် အစိကမီၤအိၣ်ဧါတအိၣ်ဧါန့ၣ် ကတဲပျးသုခဲကၢ, ပှၤလၢအလီၤဖးဒီးကစၢ်ယွၤအကလုၢ်ကထါန့ၣ် တၢ်သူၣ်အုးသးအုးကလီၤဘၣ်သကွၢ်ကတၢၢ်လီၤ. ပှၤလၢအလီၤဖးဒီးကစၢ်ယွၤအကလုၢ်ကထါန့ၣ် တၢ်သူၣ်အုးသးအုးန့ၣ် ကလီၤဘၣ်သကွၢ်ကတၢၢ်လီၤ. ဖးဖဲ ကတိၤဒိ 13 အဆၢဖိ 13 ဖဲန့ၣ်န့ၣ်, ပှၤလၢအတပာ်ကဲဘၣ်တၢ်ကလုၢ်န့ၣ် ကတုၤလၢတၢ်ဟးဂီၤလီၤ. ယတတဲဘၣ်လံာ်စီဆှံတဲလီၤ. ဒီးပှၤလၢအအိၣ်ဘူးဒီးယွၤ, ဒီးတၢ်သူၣ်ခုသးခု, တၢ်ဆိၣ်ဂ့ၤအလၢအပှဲၤန့ၣ် ကန့ၢ်ဘၣ်ဝဲလီၤ. သုဘၣ်သးမနုၤလဲၣ်. သုဘၣ်သးမနုၤလဲၣ်. ပဘၣ်သးတၢ်ဆိၣ်ဂ့ၤ. တၢ်ဆိၣ်ဂ့ၤန့ၣ်အိၣ်ဖဲပဟံၣ်ပူၤလီၤ. မ့ၢ်ပတဟံးဘၣ်, မ့ၢ်ပတဟံးန့ၢ် ပတဖးဘၣ်, ပတပိာ်ထွဲ ပတမၤထွဲဘၣ်န့ၣ် တၢ်ဆိၣ်ဂ့ၤဝဲန့ၣ်ကဘၣ်ပှၤ, တဘၣ်ပှၤဘၣ်. ယအဲၣ်ဒိးတဲလၢကီၢ်ပယီၤန့ၣ် ပှၤလၢအဒုးကဲလီၤဘၢၣ် မ့ၢ် flower ဘၢၣ်န့ၣ် သုသ့ၣ်ညါ, ပှၤသ့ၣ်ညါတနီၤန့ၣ် အမံၤလၢ ဦးကျော်ဝင်း, အဝဲန့ၣ်မ့ၢ် ပကတဲလဲၣ် အဝဲမၤဝဲဒၣ်စံးဘှါယံၤ, အဝဲတပျိၢ်ဆိဘၣ်လၢညါန့ၣ်, အဝဲကွၢ်ဃုဝဲဒၣ် စံးဘှါယံၤအလံာ်နီၤ, ပှၤလၢအမၤ အဝဲန့ၣ်စံးဘှါယံၤန့ၣ် အဝဲတပျိၢ်ဆိဘၣ်, သနာ်က့အဝဲအုၣ်အသးန့ၣ် တုၤမ့ၢ်ဖးလံာ်စီဆှံဖျိနွံဖျၢၣ်ဘီန့ၣ် ကစၢ်ယွၤဟ့ၣ်လီၤအဝဲ ကျဲလၢကဘၣ်မၤဝဲဒ်လဲၣ်ဒ်လဲၣ်န့ၣ် အဝဲကဲထီၣ်ဘၣ်ပှၤဖးဒိၣ်တဂၤလၢ အထီၣ်ဝဲဒၣ် Mayflower ဘၢၣ်န့ၣ်လီၤ. လံာ်စီဆှံပူၤန့ၣ်မနုၤအိၣ်လဲၣ်. လံာ်စီဆှံပူၤန့ၣ် တၢ်ကူၣ်ဘၣ်ကူၣ်သ့အိၣ်နီၤ. လံာ်စီဆှံပူၤန့ၣ် ကၠီတၢ်နံၤအ့လးန့ၣ် န့ၢ်ဘၣ်တၢ်ကူၣ်ဘၣ်ကူၣ်သ့ဖဲလဲၣ် လၢကစၢ်ယွၤအအိၣ်နီၤ. ဒီးလံာ်စီဆှံပူၤန့ၣ် စံးဘှါယံၤ နကမၤဘၣ် နကဘၣ်မၤ ဒ်သိးနကဘၣ်ဆိၣ်ဂ့ၤန့ၣ် နကဘၣ်မၤမနုၤမနုၤလဲၣ်န့ၣ်အိၣ်. ဒီးလံာ်စီဆှံပူၤန့ၣ် နတၢ်ဆူးတၢ်ဆါမ့ၢ်အိၣ်န့ၣ် နကအိၣ်မူနကဘျါန့ၣ် နကဘၣ်မၤမနုၤလဲၣ်အိၣ်. စံးဘှါယံၤ လူမှုရေး ကျန်းမာရေး အိၣ်ခဲလၢာ်လီၤ လံာ်စီဆှံပူၤန့ၣ်. နမ့ၢ်တဖးဘၣ်န့ၣ် နတသ့ၣ်ညါဘၣ်. နမ့ၢ်တဖးဘၣ်န့ၣ် နတန့ၢ်ဘၣ်စ့ၢ်ကီးက့ၤဘၣ်. အဃိန့ၣ် ယအဲၣ်ဒိးတဲ ကစၢ်ယွၤအကလုၢ်ကထါန့ၣ် အိၣ်ဒီးအစိကမီၤန့ၣ် ယအဲၣ်ဒိးတဲပျးသုတစဲးနီၤ. တၢ်လၢလံာ်စီဆှံအဂီၢ် အစိကမီၤဒိၣ်မးနီၤ. တၢ်လၢလံာ်စီဆှံန့ၣ် မတၤပျံၤလဲၣ်. တၢ်နါပျံၤ မုၣ်ကီၤလံၢ်ပျံၤ တၢ်နါလၢမုၣ်ကီၤလံၢ်န့ၣ် တဘၣ်တကဲန့ၣ်လီၤမ့ၢ်နီၤ. ယအဲၣ်ဒိးတဲတဘျီန့ၣ်လီၤ. လၢဝ့ၢ်ပသံၣ်န့ၣ် ယဲမံၤယံၤဖိမုၣ်တဂၤန့ၣ် တၢ်နါထီၣ်ဒီးနၤ, တၢ်နါထီၣ်ဒီးအဝဲသ့ၣ်အီၤပှၤခရံာ်ဖိယဲ, တၢ်နါထီၣ်ဒီတဘီန့ၣ် ပှၤလဲၤကိးတၢ်အိၣ်ဖှိၣ်သရၣ်တဘျုးဂၤ, တၢ်အိၣ်ဖှိၣ်သရၣ်လၢအီၣ်မီၢ် အီၤတမုာ်န့ၣ်ဘၣ်, လုံးဝတလေးစားဝဲဘၣ်, လုံးဝတဘၣ်ကဲဝဲဘၣ်, လုံးဝတအရေးစိုက်ဝဲဘၣ်. ပှၤဘၣ်လဲၤကွၢ်လၢတၢ်အိၣ်ဖှိၣ်သရၣ်လၢ အိၣ်ဒီးအဟုကညီၤ, တအီၣ်တဘျုးတအီၣ်မး, ပှၤဘၣ်မၤမနုၤညါ တၢ်အိၣ်ဖှိၣ်သရၣ်တဘျုးဂၤန့ၣ်မး, လီၤဃာ်လီၤတၢ်နာ်ဝဲန့ၣ်မ့ၢ် ဒီးယနီၢ်ကစၢ်ဒၣ်ဝဲ ယထံၣ်ဘၣ်တၢ်နာ်တဘျီ, သုထံၣ်ဘၣ်တဘျီအတၢ်နာ်န့ၣ်, တၢ်နာ်ထီၣ်ဒီးန့ၣ်မး, ယဟဲထီၣ်သီလၢ အဝဲန့ၣ် ပကတဲဒ်လဲၣ်လၢ ထံသဲလဲၣ်န့ၣ်, ဟဲထီၣ်သီန့ၣ် ယဟံၣ်ကပၤန့ၣ် အအိၣ်ဒီး အဝဲန့ၣ် ပှၤခရံာ်ဖိလီၤ, ပှၤခရံာ်ဖိတနၣ်ဒ်န့ၣ် တမၤအကျိၤဘၣ်, ပှၤခရံာ်ဖိတမၤအကျိၤ, အဟံၣ်န့ၣ် ပှၤသုးခိၣ်မုၣ်ဖိဟဲအိၣ်တဂၤဖဲန့ၣ်, တၢ်နာ်ထီၣ်ဒီးနၤ, တၢ်နာ်ထီၣ်ဒီးလၢဘၣ်လၢ ယမံၤပှၢ်ပိာ်မုၣ်ဟဲထီၣ်, ယမံၤပှၢ်ပိာ်မုၣ်ဟဲထီၣ်တဘျီ ယမံၤပှၢ်ပိာ်မုၣ်လဲၤဟးလၢအဟံၣ်န့ၣ်, တၢ်နာ်ထီၣ်တဘျီဒီး ယမံၤပှၢ်ပိာ်မုၣ်န့ၣ် အပျံၤယဲၢ်, ဖိမုၣ်ဖိမုၣ်ဟဲတဘျီဟဲတဘျီ, ယဆိကမိၣ်မနုၤလဲၣ်, ယလဲၤတဘျီန့ၣ်, တၢ်နာ်မုၣ်န့ၣ် မဲာ်သၣ်ဂီၤကၠီၤ ထဲယၤတဘျီန့ၣ်, မၤလီၤအစုခိၣ်ဒ် ယကထိနၤန့ၣ်, ယသ့ၣ်ညါတဘျီဃီလၢတၢ်နာ်ဒီးန့ၣ်, နကထိယၤ, ယမိၢ်ပှၢ်အီၤဖးဒိၣ်လံလၢယယီၢ်တဘျီလီၤ, ယယီၢ်တဘျီန့ၣ်, ယယီၢ်ယီၢ်ယီၢ်, အဝဲကလုၢ်လီၤပူၤသ့, ဘၣ်လံဘၣ်လံ တဲတဲတၢ်, သးဆါမး ဘၣ်ကဲဝဲလဲၣ်ယတဲ, ယီၢ်တံၢ်တံၢ်လီၤလံဃီန့ၣ်, ယယီၢ်ယယီၢ်, တဟးလီၤမုၢ်ထံန့ၣ် ယကယီၢ်ယၤဒီး, တယီၢ်ဒၣ်ခီၣ်ဒုးတၢ်လီၤ, လံယဆိကမိၣ်ဒ်န့ၣ်, နဃးဃ့ဧါ, နကလဲၤ, နဟဲနုာ်လီၤလၢ ပှၤဟံၣ်ပူၤအံၤ, ယတပျံၤဘၣ်ဘၣ် ဘၣ်မနုၤလဲၣ်န့ၣ်, ပမ့ၢ်ယွၤအဖိဒီး တၢ်နာ်ကဘၣ်ပျံၤပှၤဧၢ တမ့ၢ်ဧါ. ဖဲန့ၣ်န့ၣ် အဝဲသ့ၣ်ကလဲၤကိးလၢအကၠၢသရၣ်, လဲၤကိးဝဲတဘျီန့ၣ်, ဖဲတဘျီန့ၣ်နီၤ, အတသ့ၣ်ညါယၤ ယသ့ၣ်ညါလၢယမံၤပှၢ်, နတပျံၤယၤခံ, တၢ်တပျံၤဘၣ်ဒီး ပှၤလဲၤကိးလၢအသရၣ်လၢဘၣ်, ယဲယဟဲက့ၤအိၣ်လၢဟံၣ်မဲာ်ညါန့ၣ် ယဆ့ၣ်နီၤအိၣ်, ယကကွၢ်ကမၤသးဒ်လဲၣ်, မၤဝဲဒၣ်လၢအတၢ်မနုၤလဲၣ် ဆူညါဆူညါ, အိၣ်ဖးယံာ်ညါ တဲဒၣ်, ယကက့ၤလီၤဒီး ယအိၣ်တမုာ်လၢၤဘၣ်ဒီး, တဲအဝဲစံၣ်လီၤဝဲတဘျီန့ၣ်, ဟဲထီၣ်လၢဟံၣ်မဲာ်ညါလီၤခံပၢၢ်, ဟဲက့ၤလီၤ, တၢ်နာ်န့ၣ်ပယီၤမုၣ် ပယီၤမုၣ်အီၤ, တၢ်နာ်အံၤဒ်အံၤ ယထံၣ်ဘူးဝဲန့ၣ်တဘျီ, လၢခံတဘျီဃီန့ၣ် ဘၣ်တဲဒီးမး, တၢ်လၢလံာ်စီဆှံန့ၣ် အစိကမီၤအိၣ်န့ၣ် ယဘၣ်သးတဲဖီ, လၢယမံၤပှၢ်အဟံၣ်န့ၣ် ယမံၤပှၢ်န့ၣ်မ့ၢ်တၢ်အိၣ်ဖှိၣ်သးပှၢ်, အဟံၣ်န့ၣ် အမါအဒီပုၢ်ဝဲၢ်န့ၣ် မ့ၢ်အိၣ်ထဲပှၤသုးခိၣ်ဖိလီၤ. ဟဲက့ၤဘှီသးဖဲဟံၣ်န့ၣ်, ဟဲက့ၤဘှီသးဖဲဟံၣ်န့ၣ်တဘျီဃီန့ၣ်, ယဖိဒိၣ်တဂၤန့ၣ် အပၢ်န့ၣ်, အဝဲန့ၣ် န့ၢ်အမါလၢကဲထီၣ်ပှၤခရံာ်ဖိ, အဝဲလဲၤဃုအီၣ်သဒီၣ်, လဲၤဃုအီၣ်သဒီၣ်ဘီန့ၣ် အဝဲဟဲက့ၤစိာ်သဒီၣ်တဘျီန့ၣ် တၢ်နါမုၣ်န့ၣ် ဟဲက့ၤပိာ်အခံနၤလီၤ. ဟဲက့ၤပိာ်အခံတဘျီန့ၣ် တုၤလၢဟံၣ်ပူၤတဘျီန့ၣ်, မုၢ်ဂၤတဂၤလၢအဆိးက့ၤဒီး ယဆ့ၣ်နီၤတဘျီသူၣ်ဂဲၤတၢ်အီၤန့ၣ်, တဘျီန့ၣ်နီၤ ပှၤလဲၤကိးအီၤ ရွှေရင်ကျိုဧါ, တမ့ၢ်လၢ အဝဲသ့ၣ်အမျိုးန့ၣ် ပှၤဘၣ်သးလဲၤကိးရွှေရင်ကျို, ရွှေရင်ကျိုဟဲတဘျီန့ၣ် ယဒိတဘိ, တီဝဲ သူကွၢ်ဝဲ နအိၣ်ဖဲလဲၣ် နမၤမနုၤလဲၣ်, လုံးဝတတဲ မၤဝဲတန့ၢ် သူကွၢ်ဝဲအမံၤတန့ၢ်, ယမံၤပှၢ်ပိာ်ခွါတဲ ကဲဘၣ်လံဘၣ်လံသုတၢ်အံၤ, အဝဲလဲၤကိးက့ၤတၢ်အိၣ်ဖှိၣ်သရၣ်ပာ်စုနၤ ဖဲဟံၣ်ကပၤ, သရၣ်ပာ်စုဟဲလၢလံာ်စီဆှံတဘ့ၣ်န့ၣ်, ဟဲတုၤတဘျီန့ၣ်, အဝဲတဲဒၣ် နဟဲလံ နဟဲမၤမနုၤလဲၣ်, တၢ်ပမိၢ်အီၣ်သးသဒီၣ်အဃိန့ၣ် ပှၤဘၣ်ဟဲက့ၤပိာ်အခံန့ၣ် လၢပသးပှၢ်အိၣ် တၢ်ဘှံးပသ့ပသး, နမံၤဒ်လဲၣ်ဃီ, ပသးပှၢ်န့ၣ်ဒီး ပဘၣ်တဲလီၤပမံၤပမဲာ်ဆှးက့ၤ တဲဒၣ်, တဲလၢ တဘၣ်တဲ, အန့ၣ်မ့ၢ် ယဆါအီၣ်ခီနီဖဲန့ၣ်န့ၣ်မ့ၢ်, ပှၤသ့ၣ်ညါဝဲကိးဂၤဒဲးန့ၣ်, ဒီး သရၣ်လဲၤပာ်လီၤလံာ်စီဆှံလၢအခိၣ်သးဃံအလိၤန့ၣ်, အဝဲမံနီတဘူၣ်လၢၤဘၣ်, အဝဲဆ့ၣ်နီၤလီၤ, ဆ့ၣ်နီၤတဲဒၣ်, ယဟဲကမၣ်လၢဟံၣ်တဖျၢၣ်အံၤ ဘၣ်ဒိဆါမးတဲဒၣ်, တၢ်ဟဲကမၣ်လံ, ဖဲန့ၣ်န့ၣ်, ယကက့ၤလီၤတဲဒၣ်, တၢ်အိၣ်ဖှိၣ်သရၣ်တဲ, ပှၤဃးစိပဲတြီန့ၣ် ယသူပှၤတလၢာ်လံ, ပှၤပဲဃာ်ပဲတြီ, ဒီးယဘၣ်သးက့ၤလံမ့ၢ် နက့ၤဧါမ့ၢ်တဲဒၣ်, သရၣ်တဲလၢခံန့ၣ်ကဟဲဒံးဧါ, ဟဲလၢၤဘၣ် ဟဲကမၣ်တၢ်လီၤတဲဒၣ်, လၢခံန့ၣ်ဟဲလၢၤတဂ့ၤနီၤ, အခဲအံၤယသ့ၣ်ညါနမံၤလံ, တဲတဂ့ၤသု ပမဲာ်ဆှးဒဲးဒၣ်, လၢခံန့ၣ် နတဟဲလၢၤဘၣ်န့ၣ် လၢခံန့ၣ်ဟဲလၢတဂ့ၤနီၤ. အဝဲအံၤ မ့ၢ်ကစၢ်ယွၤအဟံၣ်, ကစၢ်ပှၤခရံာ်ဖိအဟံၣ်, အဝဲအံၤလံာ်စီဆှံ ဘၣ်မနုၤတမံၤမံၤခၢၣ်ဒီး ယမူဒီခၢၣ်တဘူၣ်ဘၣ်န့ၣ်တဲဒၣ် ဖဲန့ၣ်န့ၣ် ပှၤအီၣ်လီၤန့ၣ် အပဲာ်တရီဒီးအဝဲသ့ၣ်လီၤ. ယအဲၣ်ဒိးတဲန့ၣ် လံာ်စီဆှံန့ၣ် အိၣ်ဒီးအစိကမီၤထဲလဲၣ်န့ၣ် တၢ်နါန့ၣ်မ့ၢ် ဆွေညီညီတီၢ်ပသးဖဲန့ၣ်န့ၣ် တသိၣ်လီၤနီတဘီ တတဲအမံၤနီတဘီ, တၢ်အိၣ်ဖှိၣ်သရၣ်သူပှၤအကလုာ် ပကပုာ်ကလုာ်တၢ်တတီၤနီတဘီ, အဝဲတဲဖျါထီၣ်ခဲလၢာ်. အဃိန့ၣ် ဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤအကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢပခီၣ်လီၤ, တၢ်ကပီၤလၢကျဲအဂီၢ်လီၤ. ဖးလံာ်စီဆှံ, လံာ်စီဆှံအံၤ မ့ၢ်လံာ်လၢအလုၢ်ဒိၣ်ပှ့ၤဒိၣ်, ပှၤကွဲးဝဲဒၣ်လၢသးစီဆှံအစိကမီၤအဃိန့ၣ်, သုမ့ၢ်ဖးလံာ်စီဆှံ, သုမ့ၢ်အိၣ်မူပာ်ဒိၣ်ပာ်ကဲ ဒီးလူၤပိာ်ထွဲမၤထွဲန့ၣ် ကယဲၢ်တၢ်ဆိၣ်ဂ့ၤအံၤ ကဘၣ်သုဒီးကချုးန့ၢ်သုန့ၣ်လီၤ. အိၣ်ဖးထီဒံး တတဲလၢၤဘၣ် ကတဲထဲန့ၣ်လီၤ. အဃိန့ၣ် စံးဘျုးဘၣ်ကစၢ်ယွၤ, ဂီၤနံၤဒဲးန့ၣ် ဟဲလၢအံၤန့ၣ် တဲဘၣ်တၢ်ဒီး ဟ့ၣ်ဂံၢ်ဟ့ၣ်ဘါဘၣ်တၢ်, ယန့ၢ်ဘၣ်တၢ်အခွဲးအယာ်ကိးနံၤဒဲးအဃိဒီး ပစံးဘျုးကစၢ်ယွၤလီၤ. မ်ကစၢ်ယွၤကဆိၣ်ဂ့ၤ တၢ်အိၣ်ဖှိၣ်တဖုအံၤ ကမ့ၢ်တၢ်အိၣ်ဖှိၣ်တဖုလၢအမူထီၣ်ဂဲၤထီၣ် လၢတၢ်သးခုကစီၣ်, ကအဲၣ်ကစၢ်ယွၤနီၢ်ကီၢ်, ကအဲၣ်ဖးကစၢ်ယွၤအကလုၢ်ကထါ, ဒီးကအိၣ်မူလၢတၢ်သးခုကစီၣ်အပူၤ, ဒီးကကဲထီၣ်ပှၤလၢတၢ်အိၣ်ဖှိၣ်လၢအဘၣ်ဆိၣ်ဂ့ၤတက့ၢ်. တၢ်ဘျုး.